နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီးတၢ်ကစီၣ်တခါနီၤ လၢယအဲၣ်ဒိးဟဲဒုးသ့ၣ်ညါ တမူတကိးပှၤကွၢ်တၢ်ဖိသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ယိၤတၢ်ကစီၣ်တခါနီၤ ပကိးလၢ Daily News နီၤ. Daily News န့ၣ် အဝဲလၢကွဲးလီၤဝဲဒၣ်လၢ 22 သီလံနီၤ, ကွဲးလီၤဒၣ်ဖဲ 22 12 2019 နီၤ ဖဲတၢ်ဆၢကတီၢ်မုၢ်ဃ့လီၤ 3 နၣ်ရံၣ် 26 ပနံးနီၤ, ကွဲးဝဲဒၣ်တၢ်ကစီၣ်အခိၣ်တီလၢကၠီၣ်တဲၣ်ကျိာ် တဲဝဲဒၣ်လၢ ฆ่ายกครัว พม่าพ่อแม่ลูก ตำรวจตั้งปมชิงทรัพย์แค้นส่วนตัว တၢ်ကစီၣ်အခိၣ်တီန့ၣ် လၢပှၤကညီကျိာ်န့ၣ် ပကတဲတ့ၢ်မးလၢတဲဝဲ မၤသံဒီဒၢးပှၤကီၢ်ပယီၤ အမိၢ်အပၢ်ဒီးအဖိ ပၢၤကီၢ်တယာ်ဝဲဒၣ်လၢ ကမ့ၢ်ဘၣ်ဖုးတၢ် တမျးန့ၢ်ကျိၣ်တမျးန့ၢ်စ့ ဒီးမ့တမ့ၢ်ဘၣ်ခီန့ၣ် တဲဝဲဒၣ် ကမ့ၢ်ဘၣ်ဖုးတၢ်အ့ၣ်လိာ်ဆိးက့လိာ်လၢနီၢ်တဂၤဒီးတဂၤအတၢ်အ့ၣ်လိာ်သးန့ၣ်လီၤ. ကွဲးဆူမဲာ်ညါဒ်အံၤ တဲဝဲဒၣ်လၢ ကဲထီၣ်မးဝဲဒၣ်တၢ်ကစီၣ်တခါလၢအလီၤသူၣ်အုးသးကးဒိၣ်မးနီၤ လၢဝ့ၢ်ကံၢ်မဲအပူၤ ဖဲဘၣ်တၢ်လဲၤထံၣ်ဝဲဒၣ်ပှၤကီၢ်ပယီၤဖိဒီဖိမိၢ်ဖိပၢ် ခဲလၢာ်န့ၣ်သၢဂၤနီၤ, ပှၤအၢဖိအနီၣ်ဂံၢ်ဆံးအလဲၤတဲတဘၣ်ဘၣ် တဲဝဲဒၣ်ဝၢ်လီၤကျီဝဲဒၣ် တၢ်ဒီဖိမိၢ်ဖိပၢ်သၢဂၤန့ၣ် တကးဒံးဘၣ် တီဝဲဒၣ်ဒီးခံခူၣ်နီၤ, တီသံကွံာ်ဝဲဒၣ်လၢဒၢးပူၤခဲလၢာ်န့ၣ်သၢဂၤနီၤ, အဃိသတးန့ၣ် ပၢၤကီၢ်လၢအဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ်နီၤ ကရီလူၤဃုဝဲဒၣ် ပှၤလၢအမၤသံတၢ်သ့ၣ်တဖၣ်အံၤန့ၣ် မ့ၢ်ပှဲၤဂၤလဲၣ်တဲတဘၣ်ဘၣ်နီၤ, အဃိသတးဒီးန့ၣ် ပၢၤကီၢ်တယာ်ဝဲဒၣ်လၢ ကမ့ၢ်တၢ်တမျးန့ၢ်တၢ်ထူးတၢ်တီၤ ဒီးမ့တမ့ၢ်ဘၣ်ခီန့ၣ်နီၤ ကမ့ၢ်တၢ်သူၣ်တမုာ်သးတမုာ်ဘၣ် လၢနီၢ်ကစၢ်တဂၤဘၣ်တဂၤ အဃိသတးဒီး မၤသံကွံာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲ 22 နီၤ 12 2019 ပၢၤကီၢ်လၢအဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး လဲၤဝဲနုာ်ကွၢ်ဝဲဒၣ်လၢပှၤမၤတၢ်အလီၢ်အဒၢးနီၤ, ခီပညီပှၤတ့ထီၣ်န့ၢ်ပှၤမၤတၢ်ဖိအဒၢးလီၢ်တတီၤနီၤ, လၢတၢ်လီၢ်န့ၣ် လၢလမ်းယဲအကျိာ်နီၤ, လမ်းယဲအကျိာ်ပူၤနီၤ, လၢ หมู่ที่ 4 ตำบลแม่นะ อำเภอเชียงดาว จังหวัดเชียงใหม่ နီၤ, လၢ เชียงดาว အတၢ်ပၢနီၤ, လၢဝ့ၢ်ကံၢ်မဲ ဒီးတဲဝဲဒၣ်လဲၤထံၣ်ဝဲဒၣ် ပှၤကၠိၣ်ပိာ်မုၣ်ဒီးပိာ်ခွါခံဂၤနီၤ, ဖီၣ်ဟုလီၤအသးဖဲန့ၣ်န့ၣ် တဲဝဲဒၣ်နီၤ, ဘၣ်ဆၣ်သနာ်က့ဒီး တဘၣ်တၢ်သ့ၣ်ညါအမံၤဒံးဘၣ်ဖဲန့ၣ်အခါန့ၣ်နီၤ, ဒီးပှၤသံကွၢ်ဝဲဒၣ် သ့ၣ်ညါက့ၤဝဲဒၣ်လၢခံ တဲဝဲဒၣ်အမံၤဝဲဒၣ်လၢ ကၠၣ်တၣ်နီၤ, အကဲဝဲဒၣ် ပှၤကီၢ်ပယီၤဖိနီၤ, ပှၤကီၢ်ပယီၤဖိန့ၣ် အခီပညီပမ့ၢ်ကိးန့ၣ်ဒီး ကကျဲကျိာ်ဝဲဒၣ်ဒီးပှၤကညီဒီးတလၢၤဒီးမတၤဒ်လဲၣ်ခဲလၢာ်, ဘၣ်ဆၣ်သနာ်က့ဒီး တၢ်တခါအံၤ ဆိကမိၣ်သးကမ့ၢ်ဘၣ်ဖုးလၢ ယိၤဒိၣ်သ့ၣ်သ့ၣ်နီၤ, အမံၤကကန့ၣ်မ့ၢ်နီၤ, အသးအိၣ်ဝဲဒၣ်အနံၣ် 40 တဲဝဲဒၣ်နီၤ, မ့ၢ်သံအီထီခိၣ်ဝဲဒၣ်နီၤ, ဒီးတဲဝဲဒၣ်လၢ အလိၤအယီၢ်န့ၣ် အိၣ်မးထဲအပူၤလီၢ်ပူၤကျဲလီၤနီၤ, ဒီးလၢအကိာ်ဘိသနာ်က့နီၤ, ဘၣ်ပှၤကူးဝဲဒၣ်န့ၣ်နီၤ, ဒီးဃဲၤကနၣ်န့ၣ် တဲဝဲဒၣ် အပူၤလီၢ်ဖးလဲၢ်ဖးထီမးန့ၣ်လီၤ. ဒီးအပိာ်မုၣ်တဂၤစ့ၢ်ကီး သ့ၣ်ညါက့ၤဝဲဒၣ်အမံၤလၢခံ ကိးဝဲဒၣ်လၢ နၢအီၣ် နၢစဲနီၤ, အကဲဝဲဒၣ်ပှၤကီၢ်ပယီၤဖိစ့ၢ်ကီး သးအိၣ်ဝဲဒၣ် 55 နံၣ်နီၤ, ဒီးအလိၤအယီၢ်န့ၣ် တဲဝဲဒၣ်လၢဘၣ်တၢ်ကျီအီၤနီၤ, အစုလၢအစ့ၣ်တခီန့ၣ် ပှၤကျီဝဲဒၣ်ဒီးဃဲၤဘူးကသီၣ်တဲာ်တခီနီၤ, ဒီးအမဲာ်သၣ်သနာ်က့ ဘၣ်တၢ်ကျီဝဲဒၣ်ဒီးဃဲၤအိၣ်ဒီးအပူၤလီၢ်ဖးဒိၣ်ဖးထီမးန့ၣ်လီၤ. ဒီးဝံၤဘျီန့ၣ်ဒီး တဲဝဲဒၣ် လဲၤကွၢ်ကဒီးဝဲဒၣ်လၢအဂၤတတီၤကဒီး ထံၣ်ကဒီးဝဲဒၣ် ပှၤပိာ်မုၣ်တဂၤနီၤ, သံဝဲဒၣ်လၢအဒ့ခံ ဒီးအခီပညီသံလၢအကနံၣ်ယါန့ၣ်မ့ၢ်နီၤ, ဘၣ်တၢ်ကျီဒီးဘၣ်တၢ်တီစ့ၢ်ကီးဒီးခံခူၣ်တဲဝဲဒၣ်နီၤ, လၢအကိာ်ကျၢၢ်ခံနီၤ, လၢအကိာ်ကျၢၢ်ခံအဃိသတးဒီး တဲဝဲဒၣ် တုၤမ့ၢ်လၢတၢ်လဲၤမၤကွၢ်ဝဲဒၣ်လၢဒၢးတဖျၢၣ်ပူၤဘျီန့ၣ်ဒီး ထံၣ်ဝဲဒၣ်ဃဲၤဖဲန့ၣ်ဒီးခံခူၣ်ဖဲန့ၣ် ဒီးတၢ်သွံၣ်သ့ၣ်တဖၣ်န့ၣ် ယွၤလီၤမးအါအါဂီၢ်ဂီၢ်လၢဒၢးပူၤန့ၣ်လီၤ. ပၢၤကီၢ်သ့ၣ်တဖၣ်န့ၣ်ဒီး ဟံးဃာ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ, ဃဲၤမ့ၢ်ဂ့ၤ ခံခူၣ်မ့ၢ်ဂ့ၤ တၢ်လၢအကဲထီၣ်တၢ်အုၣ်သးသ့ၣ်တဖၣ်န့ၣ်ဒီး ပာ်ဃာ်ဝဲဒၣ်န့ၣ်လီၤ. ဒီးတဲဝဲဒၣ်တုၤမ့ၢ်လၢဘၣ်တၢ်သံကွၢ်သံဒိးဘျီန့ၣ်နီၤ, ဘၣ်တၢ်သ့ၣ်ညါက့ၤဝဲဒၣ်လၢ တဲဝဲဒၣ်ပှၤသၢဂၤအံၤန့ၣ်နီၤ, ဟဲမၤတၢ်လၢတၢ်လီၢ်ဖဲန့ၣ်န့ၣ်နီၤ, လၢလမ်းယဲအကျိာ်ပူၤ အဝဲဒၣ်ကွၢ်ဝဲဒၣ်မ့ၢ်ပှၤဘုၣ်လီၤဆီဆၣ် နီၢ် 7 နံၣ် 8 နံၣ်လံ တဲဝဲဒၣ် ဟဲအိၣ်ဝဲဒၣ်ဖဲန့ၣ်န့ၣ်, ဒီးနီၢ် ပှၤလၢအထံၣ်တၢ်သ့ၣ်တဖၣ် ပှၤလၢအအိၣ်ဘူးဖဲန့ၣ်န့ၣ် ဝံသးစူၤ တမ့ၢ်ပှၤလၢအထံၣ်တၢ်ဘၣ်, ပှၤလၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ် နီၢ် တဲဝဲဒၣ်လၢ ပှၤသၢဂၤန့ၣ် တအိၣ်ဒီးတၢ်အ့ၣ်လိာ်ဆိးက့လိာ်ဒီးပှၤအဂုၤအဂၤနီတဂၤဘၣ် နီၢ်, ဒီးသ့ၣ်ညါစ့ၢ်ကီး တဲဝဲဒၣ်လၢမ့ၢ်ပှၤသၢဂၤလၢအပာ်ဃာ်ကျိၣ်စ့န့ၣ်ဂ့ၤမး, နီၢ် ပာ်ဃာ်ကျိၣ်စ့န့ၣ်ဂ့ၤမး, အဃိသတးဒီးန့ၣ် အစ့ဒုးကအိၣ်တဘျုးကလးညါ တဲဝဲဒၣ် ဒီးထူတနီၤစ့ၢ်ကီး နီၢ် လၢပှၤသၢဂၤန့ၣ် အဝဲဒၣ်ပှ့ၤဃာ်ဒီးပာ်ဃာ်တ့ၢ်ဝဲဒၣ် နီၢ်, ဒီးတဲဝဲဒၣ်ဖဲဟါခီလီၤဖဲမုၢ်ခီၣ်ထံးနံၤန့ၣ် နီၢ်, ဟါခီလီၤန့ၣ်ဒီး ဖဲဝဲဒၣ်ပှၤလၢအသံအပိာ်ခွါတဂၤအမံၤလၢကၠၣ်တၣ်န့ၣ် နီၢ်, တဲဝဲဒၣ်ဖဲအဝဲဒၣ်ပျၢ်တၢ်မၤဝံၤဘျီန့ၣ် နီၢ် လဲၤပှ့ၤအီၣ်ဝဲဒၣ် သံးဝါ, နီၢ် သံးဝါဒီးအဝဲဒၣ် ဒီးတၢ်ဖံးတၢ်ညၣ်တစဲးတမှဲး နီၢ်, တဲဝဲဒၣ်လၢ သးတမူသးတကိးကဟဲဟးလၢသးအိၣ် တဲဝဲဒၣ်, အဃိသတးဒီး တဲဝဲ သးကဖီအီၣ်ဂုာ်အီၤန့ၣ်လီၤ နီၢ်, ဒီးဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် နီၢ်, အဝဲဒၣ်တဟဲမၤတၢ်လၢၤဘၣ်, အခီပညီအိၣ်လၢအကစၢ်ဒၢး နီၢ်, အိၣ်လၢအကစၢ်ဒၢးလၢပှၤတ့ဃာ်န့ၢ်အီၤ, ဒီးအတၢ်မၤလီၢ်န့ၣ် အိၣ်လၢအဂၤတတီၤ နီၢ်, စးထီၣ်ဖဲန့ၣ်န့ၣ် တဲဝဲဒၣ် ပှၤတထံၣ်အဟဲမၤတၢ်လၢၤဘၣ် တဲဝဲဒၣ်ပှၤသၢဂၤန့ၣ် လီၤမၢ်ကွံာ်ဝဲဒၣ်ခံသီညါ, ဒီးအဃိသတးဒီး အဝဲဒၣ်ပှၤလၢအငါတၢ်ကစၢ်န့ၣ် လဲၤကွၢ်စူၣ်ဝဲဒၣ်လၢဒၢးန့ၣ် နီၢ်, လဲၤတုၤဘျီဒီး တဲဝဲဒၣ် ထံၣ်ဝဲဒၣ်လၢပှၤသၢဂၤန့ၣ် သံဝဲဒၣ်ခဲလၢာ်လံန့ၣ်လီၤ နီၢ်, ကဲထီၣ်မးတၢ်လီၤသူၣ်ဘၣ်ဒိသးဘၣ်ဒိဒိၣ်မး နီၢ်, အဃိသတးဒီးန့ၣ် တဲဝဲဒၣ်ပၢၤကီၢ်တယာ်ဝဲ တဲဝဲဒၣ် ပှၤလၢအမၤသံတၢ်န့ၣ် တဲဝဲ ဘၣ်တဘၣ်ကမ့ၢ်ဘၣ်ဖုးဝဲဒၣ် ပကတဲတ့ၢ်မးလၢပှၤတမှံၤမ့ၢ်နီၢ် လၢအတဲဝဲဒၣ်လၢသးတမူတကိးဟဲန့ၣ် တဲဝဲဒၣ်ဘၣ်တဘၣ်ကမ့ၢ်ဘၣ်ဖုး ပှၤသ့ၣ်တဖၣ်န့ၣ်သ့ၣ်သ့ၣ် နီၢ်, ဒီးကအီၣ်တကိးအီတကိးမ့ၢ်ဝံၤဘျီန့ၣ်ဒီး ဘၣ်တဘၣ်ဒီးမ့ၢ်ကမူၤထီၣ်သံး အ့ၣ်လိာ်အသးခီဧါ, နီၢ် အ့ၣ်လိာ်အသးခီဧါ, နီၢ် မ့တမ့ၢ်ဘၣ်ခီန့ၣ်ဒီး တဲဝဲဒၣ်ဘၣ်တဘၣ်န့ၣ်ဒီး အဝဲဒၣ် ပှၤလၢအမၤသံတၢ်န့ၣ် တဲဝဲဒၣ်ကတီၤပာ်ဝဲဒၣ်လၢတၢ်ထူးတၢ်တီၤ ခီပညီမိၣ်န့ၢ်သးလီပှၤဂၤအတၢ် နီၢ် ဒီးကသံကွၢ်ဘၣ်ဖုးဝဲဒၣ်သ့ၣ်သ့ၣ် လၢနကျိၣ်နစ့အိၣ်ဖဲလဲၣ်, နီၢ် ဝံၤဘျီန့ၣ်ဒီး နထူနလွဲလၢနပာ်ခူသူၣ်ဂၤသ့ၣ်တဖၣ်န့ၣ် အိၣ်ဖဲလဲၣ်, နီၢ် အဝဲန့ၣ်ပၢၤကီၢ်တယာ်ဝဲဒၣ်မ့ၢ်နီၢ်, ဒီးတယာ်ကဒီးဝဲဒၣ်လၢတဲဝဲဒၣ်တုၤမ့ၢ်လၢသံကွၢ်ဝဲဒၣ်ပှၤတတဲအီၤဘၣ်ဘျီန့ၣ်ဒီး ဘၣ်သ့ၣ်သ့ၣ်တဲဝဲဒၣ် နီၢ် တၢ်အ့ၣ်လိာ်ဆိးက့လိာ်ဖးဒိၣ် ကကဲထီၣ်ဘၣ်ဖုးဖဲန့ၣ် နီၢ် အဃိသတးဒီးပှၤသ့ၣ်တဖၣ်န့ၣ် မ့ၢ်အနီၣ်ဂံၢ်ပှဲၤဂၤလဲၣ်ဒုးတဲတဘၣ်ဘၣ်, နီၢ် တုၤမ့ၢ်လၢပှၤတတဲအီၤတၢ်ထူးတၢ်တီၤအလီၢ်ဘၣ် ပှၤတဟ့ၣ်အီၤစ့ဘၣ်ဘျီန့ၣ် နီၢ် ဘၣ်တဘၣ်ဒီးတဲဝဲပၢၤကီၢ်တယာ်ဝဲဒၣ်လၢ ကကဲထီၣ်ဝဲဒၣ်တၢ်အ့ၣ်လိာ်သးဖးဒိၣ်တုၤလၢ နီၢ် တၢ်မၤသံမၤဝီဝဲဒၣ်ပှၤသၢဂၤန့ၣ်လီၤ. ဒီးပၢၤကီၢ်တယာ်ဝဲဒၣ်လၢတဲဝဲဒၣ်ပှၤလၢအမၤသံတၢ်န့ၣ် တကြၢးဘၣ်လၢအအိၣ်တဂၤန့ၣ်တဂၤဘၣ်, အခီပညီကဘၣ်မ့ၢ်အါန့ၢ်ဒံးတဂၤ ကန့ၣ်မ့ၢ်နီၢ်, အဃိသတးန့ၣ်ဒီး တဲဝဲဒၣ်ဘၣ်မတၤဒ်လဲၣ်န့ၣ် တုၤမ့ၢ်လၢ ပှၤလဲၤကွၢ်ထံသမံသမိးက့ၤဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ် နီၢ် ဖျါဝဲဒၣ်လၢတဲဝဲဒၣ် တၢ်ထူးတၢ်တီၤလီၤမၢ်ကွံာ်ဝဲဒၣ် ခဲလၢာ်ခဲကၠီလၢဒၢးတဖျၢၣ်အပူၤန့ၣ်လီၤ. အခီပညီပၢၤကီၢ်သ့ၣ်တဖၣ်န့ၣ် လဲၤဃိထံဝဲဒၣ်ခဲလၢာ်ခဲကၠီန့ၣ် ကျိၣ်စ့ဒီးတအိၣ်နီတဘျီလၢၤဘၣ်, ထူဒီးတအိၣ်နီတဘျီလၢၤဘၣ်. အခီပညီဒ်သိးဒီးပှၤတဲပာ်ဝဲဒၣ်အသိးန့ၣ် အကျိၣ်စ့ဒုးကအိၣ်တနီၤ အထူဒီးကအိၣ်တနီၤ, အဃိသတးဒီးတၢ်သ့ၣ်တဖၣ်န့ၣ် ပှၤတထံၣ်ဝဲဒၣ်နီတမံၤလၢၤဘၣ်န့ၣ်လီၤ. အဃိသတးဒီးဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢအကဲထီၣ်တ့ၢ်လံသးလၢလါထီၣ် 22 သီ လၢဝ့ၢ်ကံၢ်မဲပူၤ လၢပှၤကီၢ်ပယီၤဖိဟဲမၤတၢ်သၢဂၤ ဘၣ်တၢ်မၤသံအီၤဆူၣ်ဆူၣ်ဆှီဆှီ လီၤပျံၤလီၤဖုး, တၢ်တယာ်ဝဲဒၣ်လၢ ကမ့ၢ်တၢ်မၤန့ၢ်ဆူၣ်ဝဲဒၣ်အသုဝဲသ့ၣ်တဖၣ်န့ၣ် အကျိၣ်အစ့အတၢ်ထူးတၢ်တီၤန့ၣ်လီၤ. အဃိသတးဒီး တၢ်ကစီၣ်တခါအံၤန့ၣ် ယိၤပၢၤကီၢ်သ့ၣ်တဖၣ်န့ၣ် ဃ့ဝဲဒၣ်တၢ်သးကညီၤ, ဃ့ဝဲတၢ်မၤစၢၤလၢကီၢ်သူလ့ၤတကပၤစ့ၢ်ကီး, ဆှၢလီၤစ့ၢ်ကီးဝဲဒၣ်ဒီးအဂီၤအဖီၣ်, ယဆိကမိၣ်သးလၢခဲကီးမး ယကဒုးကွၢ်တမူတကိးသ့ၣ်တဖၣ်စ့ၢ်ကီး, လၢမ့ၢ်ထံၣ်ဘၣ်ဖုးပှၤတဂၤန့ၣ် ပှၤမံၤမ့ၢ်လိၤလီၤသးဒီးတၢ်ဂီၤပူၤ တဲကျၢၤဘၣ်ခိၣ်နၢ်သ့ၣ်တဖၣ် လၢပှၤကဘၣ်ဖီၣ်အီၤတီတီပှၤဝဲအံၤ မ့ၢ်လၢမၤသံပှၤဂၤ, အဃိသတးဒီးတနံၤညါအံၤ ကဒုးသ့ၣ်ညါဆိ တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.